ဆါ ဖိတိာ်ဆီန့ၣ် နခုသိးဆီန့ၣ် ဖိတိာ် နထိၣ်လၢ သ့ၣ်ဆါန့ၣ် နခုဒ့လၢန့ၣ် အိၣ်ဟိ သ့ၣ်ဆါန့ၣ် ဖိတိာ် မူတုၤဖိကိာ် ယိၤသထံလၢန့ၣ် အိၣ်ဟိ ဒိဒိဒိ โอ้โห น้าออกมาถนนแล้ว สวัสดีครับทุกคน นี่ก็มาทางถนน มา โอ้โห น้าออกมาแล้ว น้าออกมาที่หมู่บ้านแล้วนะ โอ้โห ฝนหนาแล้วครับ ထံဒူၣ်လံနီၤ ယခါမ့ၢ်ဧါ ယအိၣ်ခါလၢ ထံလ့ၣ်လ့ၣ်နီၤ ထံဒူၣ်လီၤသုထံၣ်လၢမ့ၢ် ထံဒူၣ်လီၤပှၢ်ယၤလဲၣ် အိ ထံဒူၣ်လီၤ ဘၣ်